တၢ်ဘျုးဒိၣ်မးန့ၣ်လီၤ. အဆိန့ၣ် စံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မး လၢဆိၣ်ဂ့ၤဒံးပဝဲ, ဒီးတၢ်ကီတၢ်ခဲ တၢ်တဘၣ်လီၢ်ဘၣ်စးအဆၢကတီၢ်နာ်က့န့ၣ် ပအိၣ်ဒံးဒီးတၢ်ခွဲးတၢ်ယာ်လၢ ပရ့လိာ်မုာ်လိာ်ဘၣ်ပသးဒီးကစၢ်ယွၤဒ်အံၤအဃိန့ၣ်လီၤ. ဒီးဒ်န့ၣ်အသိးလီၤဆီဒၣ်တၢ် ဃ့စံးဘျုးဘၣ်ကစၢ်ဒိၣ်မးလၢ ဟ့ၣ်ဒံးယၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢယကမၤဘၣ်ဒံးတၢ်ဖံးတၢ်မၤ ဒ်တၢ်လီၤဘၣ်ယၤအသိး လၢခီဖျိခဲအံၤစ့ၢ်ကီး လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးဒ်န့ၣ်အသိးတၢ်ဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်ယွၤအပှၤဂီၢ်မုၢ်န့ၣ်လီၤ. အခဲအံၤ ဆၢကတီၢ်နၣ်ရံၣ်ဝဲအံၤန့ၣ် ဒ်ပသ့ၣ်ညါအသိးမ့ၢ်ဝဲဒၣ်လ့တၢ်တၢ်ဘူၣ်တၢ်ဘါအဆၢကတီၢ်, ဒီးတဟါညါအံၤစ့ၢ်ကီး ပဝဲခးတၢ်ဝဲၤကျိၤမ့ၢ်နီၤ, တၢ်အိၣ်ဖှိၣ်ခးတၢ်ဝဲၤကျိၤကဘၣ်ဟံးန့ၢ်တၢ်ရဲၣ်တၢ်ကျဲၤ, ဒီးယနီၢ်ကစၢ်ဒၣ်ယဲစ့ၢ်ကီး ယဒိးန့ၢ်ယတၢ်ခွဲးတၢ်ယာ်လၢကဟ့ၣ်ဂံၢ်ဟ့ၣ်ဘါ ယွၤအပှၤဂီၢ်မုၢ်အဃိ, ဒီးယစံးဘျုးစံးဖှိၣ်ဘၣ် ပှၤဘၣ်မူဘၣ်ဒါသ့ၣ်တဖၣ် ဒီးတၢ်လၢ လ့တၢ် တၢ်ဘူၣ်တၢ်ဘါ, ယဖးဘၣ်လၢလံာ်တခါအပူၤန့ၣ် တဲဝဲဒၣ် Lent is the time we remember God's secret rescue plan. ဒီးဒ်န့ၣ်အသိးန့ၣ်တဲဒၣ် and we make room for time with our Heavenly Father too. အခီပညီန့ၣ် ယအဲၣ်ဒိးသ့ၣ်ညါလ့တၢ်အဂ့ၢ်တစဲးအဃိသတးန့ၣ် ယဟုးဖးဒီး ယထံၣ်တၢ်ဂ့ၢ်ဝဲအဃိ ယအဲၣ်ဒိးတဲ တၢ်လၢလ့တၢ်အတၢ်ဘူၣ်တၢ်ဘါအဆၢကတီၢ်န့ၣ် တဲဝဲဒၣ် မ့ၢ်ဆၢကတီၢ်တခါလၢ ပဘၣ်သ့ၣ်နီၣ်ကစၢ်ယွၤအတၢ်မၤပူၤဖျဲးပှၤ, ဒီးဒ်န့ၣ်အသိး ကစၢ်ယွၤအတၢ်အုၣ်က့ၤခီၣ်က့ၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် အတၢ်ရဲၣ်တၢ်ကျဲၤခူသူၣ်တခါန့ၣ်လီၤ. ဒီးမ့ၢ်စ့ၢ်ကီး တၢ်ဒုးအိၣ်ထီၣ်ဒၣ်တၢ်ဆၢကတီၢ်တခါလၢ ပကရ့လိာ်ပသးဒီးကစၢ်ယွၤ လၢအအိၣ်လၢမူခိၣ်ဘီမုၢ်တဂၤစ့ၢ်ကီးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် လ့တၢ် Lent အခီပညီမ့ၢ်နီၤ. အဃိသတးန့ၣ် လၢတၢ်သ့ၣ်နီၣ်ထီၣ်က့ၤယွၤအတၢ်မၤသ့ၣ်တဖၣ်, ဒီးဒ်န့ၣ်အသိး ပဝဲသ့ၣ်တဖၣ်န့ၣ် ပကဘၣ်ရ့လိာ်သးဒီးကစၢ်ယွၤအပူၤန့ၣ် ပကဟံးန့ၢ်တၢ်ဂံၢ်တၢ်ဘါ တၢ်ဂ့ၢ်တၢ်ကျိၤဒုးကအိၣ်ဝဲဒၣ်အါမံၤလၢပှၤတဂၤတမံၤတဂၤ စုာ်စုာ်န့ၣ်ကပာ်ဖျါထီၣ်ဝဲလီၤ. ယဲယနီၢ်ကစၢ်ဒၣ်ယဲပာ်ဖျါထီၣ် တၢ်ဂ့ၢ်လၢအမ့ၢ်ဝဲဒၣ် လၢကလံၤမုၢ်တွၤအပူၤ, တၢ်ဂ့ၢ်မိၢ်ပှၢ်န့ၣ် လၢကလံၤမုၢ်တွၤအပူၤ, ဒီးတၢ်နီၤဖးဒုးအိၣ်ဝဲဒၣ်ခံခါ, တၢတခါန့ၣ် လၢကလံၤမုၢ်တွၤအပူၤန့ၣ် ကစၢ်ခရံာ်ဟဲဆူသုအိၣ်လီၤ. လၢကလံၤမုၢ်တွၤအပူၤန့ၣ် ကစၢ်ခရံာ်ဟဲဆူသုအိၣ်လီၤ. ပကကွၢ်က့ၤနီၤ တၢ်သံကွၢ်တခါလၢအတဲဝဲဒၣ် လၢသုတၢ်အိၣ်မူအပူၤန့ၣ် မ့ၢ်သုကွၢ်ဆၢၣ်မဲာ်ဒီးကလံၤမုၢ်တွၤဧါ, တၢ်သံကွၢ်ဝဲ ကအိၣ်ဝဲဒၣ်, ကအိၣ်ထီၣ်ဝဲဒၣ်. ဒီးပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်သံကွၢ်ဝဲဒ်န့ၣ် ပဝဲသ့ၣ်တဖၣ် ပတဲကသ့ကိးဂၤဒဲးလီၤ. ကလံၤမုၢ်တွၤ အခီပညီဒုးဒီးမ့ၢ်ဝဲဒၣ်နီၤ တၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီ, တၢ်လီၤပျံၤလီၤဖုးဖးဒိၣ်လၢပတၢ်အိၣ်မူအပူၤန့ၣ် ပဝဲသ့ၣ်တဖၣ်တဂၤဘၣ်တဂၤစုာ်စုာ်ဒ်န့ၣ် ပကကွၢ်ဆၢၣ်မဲာ်ကအိၣ်ဝဲဒၣ်လီၤ. တနီၤနီၤဒုးဒီးဘၣ်သ့ၣ်သ့ၣ်ဒ်တၢ်ကွၢ်ဆၢၣ်မဲာ်တအိၣ်ဘၣ်နီၤ. ဘၣ်ဆၣ်နာ်က့လၢ ပတဲလဲၣ် အစှၤဒီးအါဒုးပကွၢ်ဆၢၣ်မဲာ်ပဝဲကအိၣ်နီၤ. ဒ်န့ၣ်အသိး တၢ်ကွၢ်ဆၢၣ်မဲာ်ဒ်အံၤန့ၣ် လၢပပှၤကလုာ်ဒၣ်ဝဲအပူၤစ့ၢ်ကီး ပကထံၣ်ဘၣ်လၢ အခဲအံၤစ့ၢ်ကီးကွၢ်ဆၢၣ်မဲာ်ဘၣ်တၢ်, ဒီးဒ်န့ၣ်အသိး ထံဖိကီၢ်ဖိသ့ၣ်တဖၣ်ခဲအံၤစ့ၢ်ကီး ဘၣ်အိၣ်ဒီးတၢ်ကွၢ်ဆၢၣ်မဲာ် ကလံၤမုၢ်တွၤဝဲန့ၣ်ဟဲဘၣ်ပဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်ဒ်ပမ့ၢ်ထံဖိကီၢ်ဖိအသိး, ထံဖိကီၢ်ဖိအကျါ ပမ့ၢ်စ့ၢ်ကီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဃိန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ်န့ၣ်လီၤ. ပမ့ၢ်ဖးဖဲ လံာ်မၤကူးအဆၢဒိၣ် 6 ဖဲန့ၣ် 45 ဖဲန့ၣ်ဒ်န့ၣ်လီၤ. ပကထံၣ်ဘၣ် 45 ဒီးဆူမဲာ်ညါဖဲန့ၣ်န့ၣ် ပကထံၣ်ဘၣ်လၢ ကစၢ်ခရံာ်မၤတၢ်လီၤလးခီဖျိလၢ လုၢ်အီၣ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ်ခီဖျိလၢကိးယဲၢ်ဖျၢၣ်ဒီးညၣ်ခံဘ့ၣ်, အဝဲဟ့ၣ်အီၣ်ဟ့ၣ်အီဝဲဝံၤဒီး မၢဝဲဒၣ်အတၢ်က့ၤဘၣ်နီၤ, ပျၢ်က့ၤဝဲဝ့ၢ်အလီၢ်ခံန့ၣ် အဝဲကိးထီၣ်ဝဲဒၣ်အကစၢ်အပျဲၢ်အဘီၣ်လၢမၤသကိးတၢ်ဒီးသ့ၣ်တဖၣ်, မၢဆူၣ်ဝဲဒၣ်န့ၣ် လံာ်စီဆှံပာ်ဖျါ မၢဆူၣ်ဝဲဒၣ်တၢ်ထီၣ်လၢကဘီပူၤ, ဒီးမၢဝဲဒၣ်တၢ်ခီဂာ်ဆူ ဝးဘးခီလၢဘ့ၤသစဲဒၤ မ့မ့ၢ်အဝဲနီၢ်ကစၢ်ဒၣ်ဝဲဖဲန့ၣ်ပာ်ဖျါဒၣ် အဝဲဒုးတပာ်ဘၣ်, ပာ်ဒၣ်လီၤအပျဲၢ်အဘီၣ်လီၤ. အဝဲန့ၣ်အိၣ်တ့ၢ်လၢအံၤတကပၤ, ဒီးလဲၤထီၣ်ဆူကစၢၢ်ဖီခိၣ်ဒီးအဝဲဘါထုကဖၣ်တၢ်လီၤ. ဒီးဖဲအံၤန့ၣ်နီၤ ပကထံၣ်ဘၣ်လၢ အပျဲၢ်အဘီၣ်အတၢ်လဲၤဝဲအံၤန့ၣ် တဲဝဲဒၣ် တမ့ၢ်လၢကျဲဖးယံၤဖးစၢၤဖးထီဘၣ်, မ့ၢ်ဒၣ် ကဘီထံကျဲလၢတမ့ၢ်တၢ်ဖးယံၤဖးစၢၤဘၣ်. ဘၣ်ဆၣ်သနာ်က့န့ၣ် တုၤမ့ၢ်အတုၤလၢ တၢ်လဲၤအဖးဖီဖဲန့ၣ်န့ၣ် အဝဲသ့ၣ်ကွၢ်ဆၢၣ်မဲာ်ဘၣ်ဒီးကလံၤမုၢ်တွၤ, ကွၢ်ဆၢၣ်မဲာ်ဘၣ်ဒီး ပာ်ဖျါဒၣ်လၢပီၣ်လဲၣ်အသးကံၢ်ပူၤန့ၣ် ကလံၤမုၢ်တွၤ, အဃိသတးန့ၣ် ဘၣ်အိၣ်ဒီးတၢ်ကီတၢ်ခဲလီၤ. ဘၣ်ဒ်န့ၣ် ဖဲလၢကစၢ်ခရံာ်ထ ထံၣ်စိဝဲဒၣ်အပျဲၢ်အဘီၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်အဆၢကတီၢ်န့ၣ် အဝဲလဲၤဒီး မၤစၢၤက့ၤဝဲဒၣ် အုၣ်က့ၤခီၣ်က့ၤဝဲဒၣ် အုၣ်က့ၤခီၣ်က့ၤဝဲဒၣ်အပှၤ အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ခီဖျိလၢမၤဝဲဒ်အဃိသတးန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်လၢ ကစၢ်ခရံာ်န့ၣ် မ့ၢ်ပှၤဒ်လဲၣ်တဂၤလဲၣ်န့ၣ် အဝဲသ့ၣ်ပလၢၢ်ဘၣ်ဝဲဒၣ်ဖဲန့ၣ်လီၤ. ဒ်အသိးလီၤ ပကကွၢ်က့ၤလၢမုၢ်မဆါတနံၤအံၤ ပတၢ်အိၣ်မူအတၢ်ကွၢ်ဆၢၣ်မဲာ်န့ၣ် လီၤဂာ်ဒ်သိး အပျဲၢ်အဘီၣ်တဖၣ်လံဧါ. အဝဲအံၤန့ၣ် ပကဘၣ်ဆိကမိၣ်လီၤ. အိၣ်ဝဲဒၣ်တဂၤတမံၤတဂၤတမံၤလီၤ. ကအိၣ်ဝဲဒၣ်သပှၢ်တၢၢ်လီၤ. လီၤဆီဒၣ်တၢ် ဒ်သိးမုၢ်ကပတဲလီၤ ပပှၤကလုာ်ပထံဖိကီၢ်ဖိသ့ၣ်တဖၣ် ကဘၣ်ကွၢ်ဆၢၣ်မဲာ်န့ၣ်လီၤ. ဒီးဒ်အသိးလီၤ ပမ့ၢ်ဟ့ၣ်တၢ်ဒိ တၢ်ကွၢ်ဆၢၣ်မဲာ်အံၤ ပမ့ၢ်ဟ့ၣ်တၢ်ဒိန့ၣ် လၢပတၢ်အိၣ်မူအပူၤန့ၣ် ပတၢ်အိၣ်မူအပူၤန့ၣ် ပဟံၣ်ဖိဃီဖိအတၢ်ဘၣ်ဘျုးအဂီၢ် ပကလိၣ်ဘၣ်ကျိၣ်စ့, အဃိသတးန့ၣ် ပတၢ်ဖံးတၢ်မၤဒီးကဘၣ်အိၣ်ဝဲဒၣ်လီၤ. အဃိသတးန့ၣ် ပကအိၣ်ဒီးတၢ်ပညိၣ် ပကအိၣ်ဒီးတၢ်တိာ်ပာ် ဒ်သိးပကမၤ အဃိသတးန့ၣ် လၢတၢ်ဂ့ၢ်အံၤအဖီခိၣ်သတးန့ၣ်န့ၣ် ပဝဲသ့ၣ်တဖၣ် ပကလဲၤဒီးပကဖံးတၢ်မၤတၢ်တခါခါလီၤ. ဘၣ်ဆၣ်န့ၣ် ပကသ့ၣ်ညါဘၣ်လၢပတၢ်လဲၤဝဲအံၤအပူၤ လၢပကလဲၤဖံးလဲၤမၤတၢ်အပူၤန့ၣ် တဘျီတခီၣ်န့ၣ် တမ့ၢ်ထဲအဘၣ်လီၤဘၣ်စးဘၣ်ဘျိးဘၣ်ဒါထီဘိဘၣ်. တၢ်တဘၣ်လီၤဘၣ်စးန့ၣ်ကအိၣ်ဝဲဒၣ်, တၢ်တကဲထီၣ်လိၣ်ထီၣ်ဝဲဒၣ်ကအိၣ်ဝဲဒၣ်. ဒီးဒ်န့ၣ်အသိးန့ၣ် မၤသးဒ်သိးပလဲၤတၢ်ပကျဲကမၣ်အဃိသတးန့ၣ်န့ၣ် ပသးဘၣ်တံာ်တာ်အီၤလီၤ. အဃိသတးန့ၣ် လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပဝဲသ့ၣ်တဖၣ်န့ၣ် ပကပီၢ်ယၢ်လီၤက့ၤပသးလီၤ. ပကတဲလံနီၤ, ယမ့ၢ်တလဲၤဒီးဝံၤလီၤ, ယမ့ၢ်တမၤဒ်အံၤဒီးဝံၤလီၤ, တၢ်ပီၢ်ယၢ်လီၤက့ၤသးဒ်န့ၣ်ကအိၣ်ဝဲဒၣ်လီၤ. အဃိသတးန့ၣ်န့ၣ် တဘျီတခီၣ်န့ၣ် တုၤဒၣ်လဲာ်လၢ ပပာ်တ့ၢ်ကွံာ်ပတၢ်ဖံးတၢ်မၤ, ပဆိကတီၢ်ကွံာ်ပတၢ်ဖံးတၢ်မၤ, ပတၢ်ပညိၣ်သ့ၣ်တဖၣ်န့ၣ်လီၤ. ဘျီဒုန့ၣ် မ့ၢ်လၢတၢ်ပျံၤတၢ်ဖုးဘၣ်ဝဲဒံးအဃိ, ဘၣ်ဒုန့ၣ် ပသးလီက့ၤတၢ်ဘံၣ်တၢ်ဘၢ, ပသးလီက့ၤတၢ်မုာ်တၢ်ခုၣ်, ပသးလီက့ၤတၢ်ဘၣ်လီၤဘၣ်စးလၢပတၢ်အိၣ်မူပူၤ, တၢ်မၤသးဒ်န့ၣ် ဒ်သိး ဒ်န့ၣ်န့ၣ်အိၣ်ဝဲဒၣ်လၢပတၢ်အိၣ်မူပူၤန့ၣ်လီၤ. အဃိသတးန့ၣ်ဒီး တၢ်မၤအသးဒ်အံၤန့ၣ် ပတဲစ့ၢ်ကီးလၢ ပဝဲသ့ၣ်တဖၣ်ပကွၢ်ဆၢၣ်မဲာ်ဘၣ်ဒီး သးသမူအလီပီ အကလံၤမုၢ်ဆူၣ်တဖၣ် အဝဲအံၤန့ၣ်ပတဲသ့န့ၣ်လီၤ. ဒီးခီဖျိလၢတၢ်မၤအသးဒီးပှၤဒ် ပအိၣ်ဒီးတၢ်ပီၢ်ယၢ်လီၤက့ၤသး ပတလဲၤဆူမဲာ်ညါလၢၤဘၣ်, ပလဲၤတသ့လၢၤဘၣ်, ပအိၣ်ဒီးတၢ်ဘၣ်ယိၣ်ဘၣ်ဘီအဃိသတးန့ၣ်န့ၣ် ပတၢ်အိၣ်မူလၢမ့ၢ်ကပပာ်လီၤပသးလၢပကဃုကျိၣ်ဃုစ့ ပတၢ်လဲၤထီၣ်လဲၤထီအဂီၢ်စ့ၢ်ကီး ကဲထီၣ်တၢ်တံာ်တာ်, တၢ်လဲၤထီၣ်လဲၤထီလၢတမ့ၢ်ကအိၣ်လၢၤဘၣ်. ဒီးဒ်န့ၣ်အသိးန့ၣ် တၢ်ကိၢ်တၢ်ဂီၤတၢ်ပျံၤတၢ်ဖုးန့ၣ် ကအိၣ်ဒီးပှၤန့ၣ်လီၤ. တုၤဒၣ်လဲာ်န့ၣ် ပကသံကွၢ်လီၤက့ၤနီၤ, တၢ်သံကွၢ်ကအိၣ်ထီၣ်က့ၤဝဲဒၣ် လၢတၢ်မနုၤလဲၣ်နီၤ, ယကအိၣ်မူအိၣ်ဂဲၤဆူမဲာ်ညါန့ၣ် ကသ့ဒံးဧါ, Can I survive? အဝဲတၢ်ကတိၤဝဲန့ၣ်နီၤ, မ့ၢ်ပအိၣ်မူအိၣ်ဂဲၤဆူမဲာ်ညါကသ့လၢၤဧါ, ပတၢ်ကွၢ်ဆၢၣ်မဲာ်ကအိၣ်ဝဲဒ်န့ၣ်လီၤ. ဒ်န့ၣ်အသိးလီၤ. ပဝဲသ့ၣ်တဖၣ်န့ၣ် ဖဲလၢ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် မ့ၢ်ကပတဲနီၤ, ပှၤဘၣ်ဖှီၣ်ဘၣ်ယာ်ဘၣ်ကွၢ်ဆၢၣ်မဲာ်တၢ်အကျါ ထံဖိကီၢ်ဖိအကျါန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် ပတၢ်ဆိကမိၣ်ကဟဲအိၣ်ထီၣ်ဝဲဒၣ်လၢ ကစၢ်ခရံာ် ဖဲပသးလီၤဘှံးအခါန့ၣ် ကစၢ်ခရံာ်န့ၣ် မၤန့ၢ်ပှၤတၢ်မနုၤလဲၣ်, တၢ်ဝဲ တၢ်ဆိကမိၣ်စ့ၢ်ကီးကအိၣ်ထီၣ်ဝဲဒၣ်န့ၣ်လီၤ. လၢတၢ်အံၤအဃိသတးန့ၣ်န့ၣ် ပကဟံးန့ၢ်တၢ်ဂံၢ်တၢ်ဘါတခါလၢ ကစၢ်ယွၤန့ၣ်အိၣ်ဒီးပှၤလီၤန့ၣ်, ကစၢ်ယွၤန့ၣ် ကမၤစၢၤပှၤလီၤန့ၣ် ဖဲမးကူးအဆၢဒိၣ် 6 အဆၢဖိ 48 န့ၣ် တဲဝဲဒၣ် ဒီးလၢတၢ်ပၢၤတၢ်လၢမုၢ်နၤလွံၢ်တီၤတတီၤဃၣ်ဃၣ်န့ၣ် အဝဲဒၣ်ဟးလၢပီၣ်လဲၣ်အဖီခိၣ်, ဒီးဟဲဆူအအိၣ်, ဒီးပာ်အသးဒ်အကလဲၤပူၤကွံာ်အီၤအသိးလီၤ. ပမ့ၢ်ဖးလၢပယီၤကျိာ်ဒ်န့ၣ် ပနၢ်ပၢၢ်ကရှဲနီၤ တဲဝဲဒၣ်နီၤ, ညသုံးချက်တီကျော်အချိန်၌ အိုင်ပေါ်မှာ စက်တော်ဖြန့်လျက် သူတို့ရှိရာသို့ ကြွ၍ အနားမှာ ရှောက်သွားမည် ပြုတော်မူ၏, ရှောက်သွားမည် ပြုတော်မူ၏. အခီပညီန့ၣ်န့ၣ် မ့ၢ်ကလၢပှၤကညီကျိာ်တဲ လၢတၢ်ပၢၤတၢ်လၢမုၢ်နၤလွံၢ်တီၤတတီၤ, အဝဲဒၣ်ပနၢ်ပၢၢ်လီၤနီၤ, တၢ်လၢနံၤနၤန့ၣ်နီၤ, နံၤန့ၣ် 12 နၣ်ရံၣ်, နၤ 12 နၣ်ရံၣ်, ဒီးတၢ်လွံၢ်တီၤတတီၤစ့ၢ်ဒီး ယဆိကမိၣ်နီၤ, 12 နၣ်ရံၣ် ပမ့ၢ်စးလၢလွံၢ်စ့ၢ်ဒီး ကဲထီၣ်သၢစ့ၢ်ဒီး လွံၢ်တီၤတတီၤ, လၢတၢတတီၤဆိုရင် ကဘၣ်မ့ၢ်ဝဲဒၣ် 3 နၣ်ရံၣ်လီၤ. အဃိသတးလၢပယီၤအလံာ်အစီဆှံဒုတဲဝဲဒၣ်လၢ ညသုံးချက်တီကျော်နီၤ, မ့မ့ၢ်လၢ ပယီၤပှၤကညီကျိာ်ဒုတဲလၢ လၢတၢ်ပၢၤတၢ်မုၢ်နၤလွံၢ်တီၤတတီၤ, အဝဲဒ်ဒီး ပတဲနၢ်ပၢၢ်လီၤပသးလီၤဘၣ်နီၤ. ကဲ အဃိသတးန့ၣ်န့ၣ် ပမ့ၢ်ကွၢ်က့ၤတၢ်ဝဲအံၤန့ၣ်န့ၣ် ပကထံၣ်ဘၣ်လၢ ပာ်ဖျါဝဲဒၣ် ပမ့ၢ်ဆိကမိၣ်လီၤတံၢ်လီၤဆဲးနီၤ, တဲဝဲဒၣ် ကစၢ်ခရံာ်န့ၣ် ဟးလၢပီၣ်လဲၣ်အဖီခိၣ် ဒီးဟဲဆူအအိၣ်, ဟဲဆူအအိၣ်. အဃိသတးန့ၣ် ဖဲအံၤပကထံၣ်ဒီးပာ်သူၣ်ပာ်သးလၢ ကစၢ်ခရံာ်န့ၣ် တတဲအပျဲၢ်အဘီၣ်လၢ ဟဲလၢယအိၣ်, ဟဲလၢယအိၣ်, ယကမၤန့ၢ်နၤ, ယကမၤဘၣ်လီၤဘၣ်စး, ယကမၤ လၢသုတၢ်ကိၢ်တၢ်ဂီၤန့ၣ် ယကမၤဘၣ်လီၤဘၣ်စးဘၣ်. အဝဲတတဲဝဲဒံးဘၣ်, ကစၢ်ခရံာ်သ့ၣ်ညါဝဲဒၣ်လၢ အပျဲၢ်အဘီၣ်သ့ၣ်တဖၣ်န့ၣ် ကဘၣ်မၤန့ၢ်အီၤလီၤ. အပျဲၢ်အဘီၣ်န့ၣ် ကဘၣ်မၤန့ၢ်ကစၢ်ခရံာ်လီၤ. ကစၢ်ခရံာ်န့ၣ် ကဘၣ်အိၣ်လၢအဝဲသ့ၣ်အအိၣ်လီၤ. အဝဲခီပညီန့ၣ် အဃိန့ၣ် ပကသ့ၣ်ညါဘၣ်လၢ ကစၢ်ခရံာ်န့ၣ် လဲၤဝဲဒၣ်ဆူအပျဲၢ်အဘီၣ်သ့ၣ်တဖၣ်အအိၣ်န့ၣ်လီၤ. ပှၤလၢပကွၢ်ဆၢၣ်မဲာ်တၢ်သးလီၤဘှံးကလံၤမုၢ်တွၤတဖၣ်အဂီၢ်စ့ၢ်ကီး ဒ်အံၤလီၤ. ပကဘၣ်သ့ၣ်ညါလၢ ကစၢ်ခရံာ်န့ၣ် ကဟဲလၢပအိၣ်လီၤ. အဝဲန့ၣ်ပကဘၣ်သ့ၣ်ညါ, ဒီးကဟဲမၤစၢၤပှၤ, ဒီးဒ်န့ၣ်အသိး ကဟဲမၤဘၣ်လီၤဘၣ်စးက့ၤ ပတၢ်တဘၣ်လီၤဘၣ်စးသ့ၣ်တဖၣ်, ကဟဲနဲၣ်ပှၤကျဲ ဒ်သိးပကဘၣ်အိၣ်မူဆူမဲာ်ညါခီန့ၣ်လီၤ. ဒီးလၢတၢ်ဂ့ၢ်အပူၤစ့ၢ်ကီးနီၤ ပကထံၣ်ဘၣ် ပကမၤလိန့ၢ်ဘၣ် တၢ်မၤလိမနုၤသ့ၣ်တဖၣ်လဲၣ်န့ၣ်လီၤ. တလိၣ်လၢ ပဝဲသ့ၣ်တဖၣ်လၢပတၢ်အိၣ်မူအပူၤ ပတၢ်ကွၢ်ဆၢၣ်မဲာ်အပူၤန့ၣ် တလိၣ်လၢပကဘၣ်ကိးစိဒီးဟ့ၣ်လီၤပကလုၢ်, ဟ့ၣ်လီၤအမဲာ် တဲဝဲဒၣ်လၢ ဟ့ၣ်လီၤပကလုၢ်လၢ ကစၢ်ခရံာ်လၢအအိၣ်လၢထံကၢၢ်ခိၣ်တဂၤ ဟဲမၤစၢၤပှၤ, ဒ်န့ၣ်တၢ်မ့ၢ်န့ၣ် တလိၣ်အလီၢ်တအိၣ်လၢပကဘၣ်ဟ့ၣ်လီၤအမဲာ်ဘၣ်. ကစၢ်ယွၤန့ၣ်အိၣ်ဒီးပှၤလီၤ. ဒီးဒ်န့ၣ်အသိးန့ၣ် တလိၣ်စ့ၢ်ကီးလၢ ပကဘၣ်ဟးဃ့တၢ်ဟ့ၣ်ကူၣ်လၢပှၤဂၤအအိၣ်ဘၣ်, ပှၤဂၤအအိၣ်ဘၣ်, ဖဲလၢ တၢ်ကီတၢ်ခဲဘၣ်ပှၤဘၣ်, အလီၢ်အိၣ်ဒၣ်လီၤလၢပကဘၣ်သ့ၣ်ညါကစၢ်ယွၤလၢ ကစၢ်ယွၤန့ၣ်အိၣ်ဒီးပှၤလီၤ. ဒီးပလိၣ်ဘၣ်တၢ်မနုၤန့ၣ် ပလိၣ်ဘၣ်လီၤတၢ်လီၤလးအကစၢ် လၢကအိၣ်ဒီးပှၤ, တၢ်လီၤလးဖးဒိၣ်လၢအမ့ၢ်ကစၢ်ယွၤကမၤတၢ်ဒီးပှၤ, ဒီးဒ်အခဲအံၤ ပထံၣ်ဘၣ်ကစၢ်ခရံာ်မၤတၢ်ဒီးအပျဲၢ်အဘီၣ်သ့ၣ်တဖၣ်, အဝဲဟဲမၤဘၣ်လိာ်ဘၣ်စးတၢ်န့ၣ်လီၤ. တၢ်ဂ့ၢ်အံၤန့ၣ် ဘၣ်သ့ၣ်ညါလၢအမ့ၢ်ဝဲဒၣ်တၢ်သးခုကစီၣ်လၢပဝဲကိးဂၤဒဲးအဂီၢ်လီၤ. လံာ်စီဆှံတဲဝဲဒၣ်လၢအမ့ၢ်ဝဲဒၣ် ကလီကပာ်ဖျါ evangelic လၢပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အမ့ၢ်တၢ်သးခုကစီၣ်တခါလီၤ. ကစၢ်ယွၤန့ၣ်အိၣ်ဒီးပှၤထီဘိ အဲၣ်ဒိးပာ်ဖျါဝဲဒၣ်ဒ်န့ၣ်, ကစၢ်ယွၤန့ၣ် တအိၣ်ဆၢထၢၣ်လၢအလီၢ်လၢ ကမၤစၢၤပှၤ ကမၤစၢၤတၢ်အဂီၢ်ဘၣ်. မ့မ့ၢ်တခီန့ၣ် တုၤအိၣ်ပဝဲကိးဂၤဒဲးန့ၣ်လီၤ. အဝဲအိၣ်ဒီးပှၤ မၤဘၣ်လီၤက့ၤပတၢ်ကီတၢ်ခဲ ပတၢ်တဘၣ်လီၤဘၣ်စး ပတၢ်ဘၣ်ယိၣ် ပတၢ်သးဘၣ်ဖှီၣ်. အဃိသတးန့ၣ် ပကဘၣ်သ့ၣ်ညါ ကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်ဒ်လဲၣ်တဂၤလဲၣ်. မ့ၢ်ကစၢ်တဂၤလၢ အိၣ်ဒီးပှၤထီဘိန့ၣ်လီၤ. တုၤအိၣ်ပှၤထီဘိန့ၣ်လီၤ. အဃိန့ၣ် ပကဘၣ် ဒ်သိးမုၢ်ကပတဲ ဘၣ်မနုၤအဃိကစၢ်ယွၤန့ၣ် ဒုးဘၣ်ပှၤတၢ်ကီတၢ်ခဲလဲၣ်. ပကဘၣ်သ့ၣ်ညါ ကစၢ်ယွၤန့ၣ် ဒ်လဲၣ်ဂ့ၤန့ၣ် တလဲၤကပာ်ပှၤနီတဘျီဘၣ်. တလဲၤကပာ်ပှၤလၢပတၢ်အိၣ်မူအတၢ်ကီတၢ်ခဲအပူၤဘၣ်. ဒ်န့ၣ်အသိးန့ၣ် ပဘၣ်သ့ၣ်ညါဒ်သိးမုၢ်ကပတၢ်သးဝံၣ်တယုၢ်တဲဝဲလီၤ. ကစၢ်ယွၤန့ၣ် မ့ၢ်နီၢ်သက့လၢ အမၤဂၢၢ်ကျၢၤဝဲဒၣ် ကလံၤမုၢ်တွၤလၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် လၢကလံၤမုၢ်တွၤအပူၤန့ၣ် ကစၢ်ခရံာ်န့ၣ် ဟဲလၢပအိၣ်လီၤ. လၢအမ့ၢ်ဝဲဒၣ်တၢ်နီၤဖးတၢတခါန့ၣ်လီၤ. ဒီးတၢ်ခံခါတခါအံၤန့ၣ် တၢ်ဂ့ၢ်ယဲၢ်ဘီလၢပကဘၣ်မၤအီၤလၢကလံၤမုၢ်တွၤအပူၤ လၢကလံၤမုၢ်တွၤအပူၤ တၢ်ပကဘၣ်မၤတၢ်န့ၣ် အိၣ်ဝဲဒၣ်ယဲၢ်ဘီ, ဒ်သိးမုၢ်ကပတဲလီၤ. ဖဲပလဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် ပကဘၣ်သ့ၣ်ညါလၢ ကစၢ်ယွၤန့ၣ် တအိၣ်ယံၤဒီးပှၤဘၣ်, တမ့ၢ်လၢအတဟဲမၤဘၣ်ထွဲအသးဒီးပှၤဘၣ်. အဝဲအိၣ်ဒီးပှၤထီဘိ, အဝဲမၤတၢ်အဂ့ၤကတၢၢ်လၢပဂီၢ်ထီဘိ. ဖဲမုၢ်ကအဖီခိၣ်န့ၣ် ပမၤလိ နၤလၢပကနၢ်ပၢၢ်စ့ၢ်ကီးန့ၣ်လီၤ. ကစၢ်ယွၤအိၣ်ဒီးပှၤထီဘိနီၤ. ဖဲပကွၢ်ဆၢၣ်မဲာ်ဒီးကလံၤမုၢ်တွၤအခါန့ၣ် ကစၢ်ယွၤအဲၣ်ဒိးမၢပမၤတၢ် အိၣ်ဝဲဒၣ်ယဲၢ်မံၤန့ၣ်လီၤ. ဖဲအံၤန့ၣ် တဲတခါန့ၣ်တဲဝဲဒၣ် ပာ်ဆူၣ်နသးတက့ၢ်. တၢ်တခါန့ၣ် ပာ်ဆူၣ်နသး, အဝဲမ့ၢ်လၢကစၢ်ခရံာ်အိၣ်ဒီးပှၤထီဘိအဃိန့ၣ်လီၤ. ပသ့ၣ်ညါဘၣ်လီၤ. တဘျီတခီၣ်န့ၣ် တၢ်မ့ၢ်ဟဲဘၣ်ပှၤ ဒ်သိးပတဲတၢ်ဆူးတၢ်ဆါမ့ၢ်ဘၣ်ပှၤန့ၣ် ပသးအဂံၢ်အဘါမ့ၢ်စၢ်လီၤန့ၣ် ခီဖျိလၢသးဝဲအံၤအဃိသတးန့ၣ်န့ၣ် ပတပာ်ဆူၣ်ပသးအဃိသတးန့ၣ် ပတၢ်ဆူးတၢ်ဆါန့ၣ်န့ၣ် အါထီၣ်အါထီၣ် နးထီၣ် တၢ်ဒ်န့ၣ်သးမ့ၢ် ပကီအီၤတန့ၢ်လၢၤဘၣ်, ပတူၢ်အီၤတန့ၢ်ဘၣ်. အဝဲခီဖျိလၢပတပာ်ဆူၣ်ပသးအဃိ, ဒီးပကဘၣ်ပာ်သူၣ်ပာ်သးလၢ ပတဘၣ်ဂ့ၢ်လိာ်တဲဒၣ်လီၤလၢတၢ်ဂ့ၢ်ဝဲအံၤလီၤ. တၢ်ကီတၢ်ခဲမ့ၢ် တဲထီၣ်ဒၣ်တၢ်ဂ့ၢ်ဝဲအံၤ, ဘၣ်ဒီးတဲဒၣ်တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီဘၣ်. ပတဘၣ်တဲဒၣ်ထဲ တၢ်လၢကမၤဆံးလီၤစှၤလီၤပဂံၢ်ပဘါဘၣ်. မ့မ့ၢ်တခီန့ၣ် ပကဘၣ်ပာ်ဆူၣ်ပသး, ပကဘၣ်ရ့လိာ်သးဒီးကစၢ်ယွၤ, ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢပကစၢ်ယွၤအအိၣ်န့ၣ်လီၤ. အဃိသတးန့ၣ်တဲဝဲဒၣ် ပာ်ဆူၣ်နသး, ပတဘၣ်တ့ၢ်စှၤလီၤပဂံၢ်ပဘါဘၣ်. ဒီးတၢ်ခံခါတခါန့ၣ် တဲဒၣ် ဟ့ၣ်လီၤနသးလၢတၢ်နာ်အပူၤ, ဟ့ၣ်လီၤနသးလၢတၢ်နာ်အပူၤ, ကလီကလီန့ၣ်တဲဒၣ်လၢ take a task in faith, take a task in faith. ပမ့ၢ် ပ translate အီၤန့ၣ် ယ translate အီၤန့ၣ် ဟ့ၣ်လီၤနသးလၢတၢ်နာ်အပူၤ, ခီပညီန့ၣ် လၢတၢ်နာ်အပူၤန့ၣ် ပတဘၣ်အိၣ်ဒီး တၢ်သးထီၣ်ထီဘၣ်, ပတဘၣ်အိၣ်ဒီးတၢ်သးထီၣ်ထီဘၣ်. ခီပညီန့ၣ် နတၢ်မၤအဖီခိၣ်န့ၣ်, နတၢ်မၤတၢ်အဖီခိၣ်န့ၣ် တဘၣ်ဃ့လၢယွၤကဆိၣ်ဂ့ၤနၤတဂ့ၤ. မ့မ့ၢ်တခီန့ၣ် လၢယွၤအတၢ်ဆိၣ်ဂ့ၤအပူၤန့ၣ် မၤတၢ်တက့ၢ်. ပကနၣ်ဒ်န့ၣ် ကမၤသးဒ်သိး ကလဲၤသးတမျိုးနီၤ, နတၢ်မၤတၢ်အဖီခိၣ်န့ၣ် တဘၣ်ဃ့လၢယွၤကဆိၣ်ဂ့ၤနၤ, မၤသးဒ်သိး ယမၤသ့ယမၤဘၣ်, နမၤမၤဂ့ၤမး နဃ့တၢ်လၢကစၢ်ယွၤဆိၣ်ဂ့ၤယၤ, အဝဲကဟဲသးဒ်န့ၣ်. အခီပညီန့ၣ် အဲၣ်ဒိးတဲလၢ ယွၤတၢ်ဆိၣ်ဂ့ၤအပူၤန့ၣ် မၤတၢ်တက့ၢ်. တၢ်လၢနကဘၣ်မၤအီၤန့ၣ် သံကွၢ်ကစၢ်ယွၤ, ပကဘၣ်ဃ့တၢ်နဲၣ်ကျဲလၢကစၢ်ယွၤ, အန့ၣ်ဘၣ်ဒီး ကမ့ၢ်တၢ်ဘၣ်ကစၢ်ယွၤအသးဒီး ပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤန့ၣ်လီၤ. အဝဲန့ၣ်န့ၣ် ပကဘၣ် လၢတၢ်နာ်အပူၤန့ၣ် ပတဘၣ်အိၣ်ဒီးတၢ်ပာ်သးထီၣ်ထီသ့ၣ်တဖၣ်ဘၣ်. ဒီးတၢ်သၢခါတခါန့ၣ် သးစၢၢ်ဆၢကစၢ်ခရံာ်တက့ၢ်. သးစၢၢ်ဆၢကစၢ်ခရံာ်တက့ၢ်. ပကသ့ၣ်ညါဘၣ်လီၤ. ပဝဲသ့ၣ်တဖၣ်နီၤ ပမ့ၢ်လဲၤကပာ်က့ၤကစၢ်ခရံာ် လၢပတၢ်အိၣ်မူပူၤ ပမ့ၢ်နာ်န့ၢ်ဒၣ်လီၤ ပတၢ်ပဂံၢ်ပဘါန့ၣ်န့ၣ် ပကထံၣ်ဘၣ်ဒီးတၢ်ကီတၢ်ခဲလီၤ. တၢ်တဘၣ်လီၢ်ဘၣ်စးတကအိၣ်ဒီးပှၤန့ၣ် ပလၢၢ်ဘၣ်ပဝဲကိးဂၤဒဲးန့ၣ်လီၤ. ပတၢ်အိၣ်မူအပတီၢ်န့ၣ် ကအိၣ်ဒၣ်လီၤလၢတၢ်ဖီလာ်လီၤ. ဒ်သိးမးသဲအဆၢဒိၣ် 14 အဆၢဖိ 30 န့ၣ် တဲဝဲဒၣ်နီၤ, ဘၣ်ဆၣ်ဒီးတုၤအထံၣ်ကလံၤစုာ်စုာ်ကလဲာ်ဒီး သူၣ်ပျံၤသးဖုးဝဲ, ဒီးလီၤဘျၢသီဝဲ, ဒီးကိးပသူထီၣ်ဝဲဒၣ်, ကစၢ်ဧၢ အုၣ်က့ၤခီၣ်က့ၤယၤတက့ၢ်. အဃိသတးန့ၣ် ပဝဲသ့ၣ်တဖၣ် လၢပတၢ်ကွၢ်ဆၢၣ်မဲာ်အပူၤ လၢကလံၤမုၢ်တွၤအပူၤန့ၣ် ပတၢ်အိၣ်သးအပူၤန့ၣ် ပမ့ၢ်ကွၢ်ဒၣ်ထဲပတၢ်ကီတၢ်ခဲလီၤ. ဒ်န့ၣ်အသိး ပမ့ၢ်ကွၢ်ဒၣ်လီၤလပီ ပမ့ၢ်ကွၢ်ဒၣ်လီၤထံ ထံကလံၤသ့ၣ်တဖၣ်န့ၣ် ပဝဲသ့ၣ်တဖၣ် ပကလီၤဘျၢကွံာ်ဒ်သိးစီၤပ့းတရူးအသိးန့ၣ်လီၤ. လံာ်စီဆှံတီၢ်အံၤ ဟ့ၣ်ပှၤတၢ်မၤလိစ့ၢ်ကီးန့ၣ်လီၤ. အဃိသတးန့ၣ် ပကဘၣ်သးစၢၢ်ဆၢဒၣ်လီၤလၢကစၢ်ခရံာ်အအိၣ်န့ၣ်လီၤ. ဒီးလွံၢ်ခါတခါန့ၣ် အိၣ်ဒီးတၢ်သးဒ့ဒီတဂ့ၤ, အိၣ်ဒီးတၢ်သးဒ့ဒီတဂ့ၤ. ပတလိၣ်ဘၣ် တၢ်နာ်လီၤလီၤဆီဆီ, တၢ်နာ်အဂုၤအဂၤလၢ ပကနာ် ပကသန့ၤသးလၢအီၤဘၣ်. ပဝဲသ့ၣ်တဖၣ်န့ၣ် တဘျီတခီၣ်န့ၣ် လၢတၢ်ကီတၢ်ခဲအပူၤန့ၣ် ပှၤတဲပှၤ လဲၤဖဲန့ၣ် လဲၤဖဲအံၤ မၤဒ်န့ၣ် မၤဒ်အံၤ, တနီၤနီၤဟးထီၣ်ဟးဒွးအသး တၢ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပတလိၣ်ဘၣ်လၢ ပကဘၣ်ဟးနာ်တၢ်အဂၤလီၤလီၤဆီဆီဘၣ်. မ့မ့ၢ်တခီန့ၣ် အလီၢ်အိၣ်လၢ ပကဘၣ်နာ်ထဲ ပကစၢ်ခရံာ်, ပကစၢ်ခရံာ်လၢအမ့ၢ် ပှၤအတီအလိၤတဂၤ, ကစၢ်လၢအတီအလိၤတဂၤ အလီၢ်အိၣ်ဒၣ်လံ, ပကဘၣ်အိၣ်ဒီးတၢ်နာ်ပကစၢ်ခရံာ်လၢအတီအလိၤတဂၤလီၤ. ပတဘၣ်သးဒ့ဒီလၢတၢ်အဂၤအပူၤဘၣ်. ဒီးတၢ်ယဲၢ်ခါတခါန့ၣ် စံးထီၣ်ပတြၢၤကစၢ်ယွၤတက့ၢ်. အဝဲအံၤစ့ၢ်ကီး တုၤဒၣ်လဲာ် ပမ့ၢ်ဘူးကလီၤဘျၢလၢထံကျါ, ပမ့ၢ်ဘူးကလီၤဘျၢလၢကလံၤမုၢ်တွၤအပူၤ, တုၤဒၣ်လဲာ် ပမ့ၢ်ကွၢ်ဆၢၣ်မဲာ်ဘၣ်ဒီး တၢ်ကီတၢ်ခဲ တၢ်သံတၢ်ပှၢ်ဒၣ်လဲာ်အပူၤန့ၣ် အလီၢ်အိၣ်လၢပကဘၣ်စံးထီၣ်ပတြၢၤ စံးဘျုးစံးဖှိၣ်ကစၢ်ယွၤန့ၣ်လီၤ. အခီပညီန့ၣ်န့ၣ် ဘၣ်မုာ်ဂ့ၤဘၣ်ဖှီၣ်ဂ့ၤန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်စံးဘျုးစံးထီၣ်ပတြၢၤကစၢ်ယွၤလီၤ. ဘၣ်ထွဲဒီးတၢ်ဂ့ၢ်ဝဲဒ်ဒီး ပကနၢ်ဟူဘၣ်တလီၢ်လီၢ်တလီၢ်လီၢ်နီၤ, ဘၣ်မုာ်ဂ့ၤ ဘၣ်ဖှီၣ်ဂ့ၤ ပကဘၣ်စံးထီၣ်ပတြၢၤကစၢ်ယွၤကိးဂၤဒဲးန့ၣ်လီၤ. အဃိသတးန့ၣ်န့ၣ် လၢကလံၤမုၢ်တွၤအပူၤ ပတၢ်ကွၢ်ဆၢၣ်မဲာ်အပူၤန့ၣ် တၢ်ဂ့ၢ်ယဲၢ်ဘီလၢအမ့ၢ်ဝဲဒၣ် ပာ်ဆူၣ်နသး, ပကဘၣ်ပာ်ဆူၣ်နသး, ဒီးလၢတၢ်နာ်အပူၤန့ၣ် ပတဘၣ်အိၣ်ဒီးတၢ်ပာ်ထီၣ်ထီသးဘၣ်. ဒီးဒ်န့ၣ်အသိး ပကဘၣ်အိၣ်ဒီးတၢ်သးစၢၢ်ဆၢဒၣ်လီၤလၢပကစၢ်ခရံာ်အအိၣ်လီၤ. ဒီးဒ်န့ၣ်အသိးန့ၣ် ပတဘၣ်အိၣ်ဒီးတၢ်သးဒ့ဒီဘၣ်. ဒီးဒ်န့ၣ်အသိးန့ၣ် ထီဘိန့ၣ် ပကဘၣ်စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. အဝဲအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢကလံၤမုၢ်တွၤအပူၤ ပတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. ဒီးတဘျီတခီၣ်န့ၣ် ပကဆိကမိၣ်ကဒီးလၢ ဘၣ်မနုၤအဃိ ကစၢ်ယွၤန့ၣ် ဒုးကွၢ်ဆၢၣ်မဲာ်ပှၤ တၢ်ကီတၢ်ခဲအကလံၤမုၢ်အံၤလဲၣ်. တၢ်သံကွၢ်ကအိၣ်ထီၣ်ဝဲဒၣ်န့ၣ်လီၤ. တၢ်ဝဲအံၤန့ၣ် ပကသ့ၣ်ညါဘၣ် မၤသးဒ်သိးဒီးလၢ ကစၢ်ခရံာ်မၢအပျဲၢ်အဘီၣ် လဲၤတၢ် လဲၤဒီးကဘီ ဒီးဘၣ်ကွၢ်ဆၢၣ်မဲာ်ဒီးကလံၤမုၢ်တွၤလီၤ. ဒီးဘၣ်မနုၤအဃိ မၢပကွၢ်ဆၢၣ်မဲာ်တၢ်ဒ်အံၤလဲၣ်. အဲၣ်ဒိးမၢပသ့ၣ်ညါတၢ်မနုၤလဲၣ် ဆိုတော့ ကစၢ်ယွၤန့ၣ် အဲၣ်ဒိးဝဲဒၣ်ဒ်သိးလၢ ပကသ့ၣ်ညါ, ပကသ့ၣ်ညါအဝဲန့ၣ် မ့ၢ်ပတၢ်လိၣ်ဘၣ်ခဲလၢာ်အကစၢ်. အဝဲမ့ၢ်တၢ်ဒုးသ့ၣ်နီၣ်လီၤ. ပကစၢ်ယွၤအံၤန့ၣ် မ့ၢ်ပတၢ်လိၣ်ဘၣ်ခဲလၢာ်အကစၢ်. ဒီးဒ်န့ၣ်အသိးန့ၣ် ပကစၢ်ယွၤအံၤန့ၣ်ဒီး အဲၣ်ဒိးဝဲဒၣ်ဒ်သိးပကသ့ၣ်ညါလၢ အဝဲမၤတၢ်သ့ခဲလၢာ်, တၢ်ခဲလၢာ်အိၣ်လၢအစုပူၤ, လၢပတၢ်အိၣ်မူပူၤ ပတၢ်ဘၣ်ယိၣ် ပတၢ်လိၣ်အပူၤန့ၣ် အဝဲကဟဲလၢပအိၣ်, အိၣ်လၢပသိးပကျါ ဒီးကစၢ်ယွၤန့ၣ် မ့ၢ်ပှၤတဂၤလၢထံၣ်တၢ်တုၤကွၢ်တၢ်ဖျါခဲလၢာ်, သ့ၣ်ညါပတၢ်လိၣ်အဃိ, တချုးလၢပဃ့ထီၣ်တၢ်ဒ်ဒၣ်လဲာ်န့ၣ် အဝဲအိၣ်ဒီးပှၤ, အဝဲမၤစၢၤပှၤလီၤ. အဝဲကမၤစၢၤပှၤ, အဝဲမၤစၢၤပှၤလီၤ. တလိၣ်ပပျံၤတၢ်ဘၣ်. ပမ့ၢ်ကိးထီၣ်ကစၢ်ခရံာ်န့ၣ် ပကထံၣ်ဘၣ်လၢ ယွၤအိၣ်ဒီးပှၤသပှၢ်ကတၢၢ်န့ၣ်လီၤ. အဃိသတးန့ၣ် တၢ်ဂ့ၢ်မိၢ်ပှၢ်န့ၣ်န့ၣ် လၢကလံၤမုၢ်တွၤအပူၤ, ကလံၤမုၢ်တွၤအပူၤန့ၣ် တၢ်တၢတခါန့ၣ် ကစၢ်ခရံာ်ကဟဲဆူပအိၣ်လီၤ. ဒီးတၢ်ခံခါတခါန့ၣ် ကလံၤမုၢ်တွၤအပူၤန့ၣ် တၢ်လၢကစၢ်ယွၤအဲၣ်ဒိးမၢပမၤန့ၣ် မ့ၢ်ဝဲဒၣ်တၢ်ယဲၢ်ခါလၢပကဘၣ်ပာ်ဆူၣ်ပသး, ပကဘၣ်အိၣ်ဒီးတၢ်နာ်ကျၢၤမူဆူၣ်, ဒီးဒ်န့ၣ်အသိးန့ၣ် ပကဘၣ်သးစၢၢ်ဆၢကစၢ်ခရံာ်, ဒီးပတဘၣ်အိၣ်ဒီးတၢ်သးဒ့ဒီ, ဒီးပကဘၣ်စံးဘျုးစံးထီၣ်ပတြၢၤကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. အဃိန့ၣ် လၢလံာ်တၢ်အတၢ်မၤတကတီၢ်အံၤအပူၤန့ၣ် ပကသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ် မၤတ့ၢ်တၢ်, မၤဒံးတၢ်, ကမၤဒံးတၢ်ဆူမဲာ်ညါ, အဝဲပကသ့ၣ်နီၣ်ထီၣ်က့ၤ, ဒီးပကသ့ၣ်ညါ, ဒီးပကရ့ဒီးအီၤ, လၢပတၢ်အိၣ်မူအပူၤန့ၣ် ပကရ့ဒီးအီၤ, ဒီးအန့ၣ်မးဒီးပတၢ်အိၣ်မူန့ၣ် ပကအိၣ်မူဘၣ်ဂၢၢ်ဂၢၢ်ကျၢၤကျၢၤ လၢပတၢ်အိၣ်မူဆူမဲာ်ညါခီန့ၣ်လီၤ. အဝဲန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ် ယွၤအပှၤဂီၢ်မုၢ်လၢဆၢကတီၢ်နၣ်ရံၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.